တနံၤညါယကတဲပၠးသုကီၤလၤဝါတၢ်ကတိၤတခါ, ယဆိကမိၣ်တၢ်သ့ၣ်တဖၣ်အံၤန့ၣ် လၢပှၤကညီဖိကျါပလိၣ်လီၤ. ဒီးလၢကၠိလၢကီၢ်န့ၣ် တၢ်ကြၢးသိၣ်လိ, ကီၤလၤဝါကိးဝဲတၢ်ကတိၤဖျၢၣ် logical thinking. တၢ်လၢ logical thinking စံးယါန့ၣ် ပှၤနကဘၣ်ဒုးအိၣ်ထီၣ်ပှၤဖိဒံဖိသၣ်ဒံးဘၣ် နကဘၣ်ဆိကမိၣ်တၢ်အကထၢတဖၣ်အကထၢ, အဝဲန့ၣ်ပှၤကိးလၢ logical thinking. ဆိကမိၣ်တၢ်တမ့ၢ်ထဲလၢထံၣ်ဖဲမဲာ်ညါဘၣ်, တမ့ၢ်လၢပှၤနၢ်ဟူတၢ်ဒီးလဲၤတၢ်ဘၣ်, တမ့ၢ်ပှၤမၤတၢ်ဒီးမၤပျၢ်ပှၤခံတၢ်ဘၣ်. ကဘၣ်ဒုးအိၣ်ထီၣ်ပှၤဖိ ပှၤသူၣ်ဘီၣ်သးစၢ်သ့ၣ်တဖၣ်လၢကဘၣ်ဆိကမိၣ်တၢ်လၢ တကထၢ ခံကထၢ သၢကထၢ လွံၢ်ကထၢ ယဲၢ်ကထၢ ဃုကထၢ နွံကထၢ, အိၣ်ဒၣ်ဆိကမိၣ်အကထၢတဖၣ်အကထၢ, အဝဲန့ၣ်ကီၤလၤဝါကိးလၢ logical thinking. ပဝဲပှၤကညီဖိကျါ logical thinking စှၤဒိၣ်မး, အဝဲန့ၣ်ပကဘၣ်မၤအါထီၣ် logical thinking. ပှၤကညီဖိအံၤန့ၣ် ပပှၤကလုာ်န့ၣ် မ့ၢ်မၤလိဘၣ်ဝဲ ပှၤကညီဖိပပှၤကလုာ်န့ၣ် မ့ၢ်မၤလိဘၣ်ဝဲ logical thinking အမျးကယၤ 60 န့ၣ် ပှၤလံၣ်အီၤတညီလၢၤဘၣ်. အတၢ်အိၣ်မူန့ၣ် ကဂၢၢ်ကျၢၤကလဲၤထီၣ်လဲၤထီ, logical thinking. အဝဲန့ၣ် logical thinking တဖျၢၣ် အဝဲန့ၣ် ပလိၣ်ဘၣ်ပှၤကညီလၢ logical thinking, ပလိၣ်ဘၣ်ဒီဒူၣ်ဒီထၢလီၤပှၤကညီဖိကျါ. ပှၤတဂၤလၢမ့ၢ်အိၣ်ဒီး logical thinking န့ၣ် ပှၤမ့ၢ်လံၣ်အီၤမ့ၢ်န့ၢ်နာ်က့န့ၣ် ကန့ၢ်တစဲးတမှဲၤလီၤ. ကန့ၢ်ဒီဒူၣ်ဒီထၢဘၣ်. Logical thinking မ့ၢ်လံၣ်နၤန့ၣ် ပှၤတဂၤန့ၣ် မ့ၢ်လံၣ်အီၤမ့ၢ်န့ၢ်နၤ ကန့ၢ်ဒၣ်တဘျီလီၤ logical thinking န့ၣ်, တန့ၢ်ဘၣ်ခံဘျီသၢဘျီဒၣ်ဝဲ. ဒီးတမ့ၢ်ပှၤသ့ၣ်တဖၣ်လၢအခိၣ်နူာ်လၢအသံဘၣ်. အဝဲန့ၣ် logical thinking, ပဝဲပှၤကညီဖိကျါပလိၣ်ဘၣ် logical thinking. ခံဖျၢၣ်ဖျၢၣ်န့ၣ် ကိးဝဲဒၣ် critical thinking. Critical thinking န့ၣ် ကဘၣ်ပှၤကညီတဂၤလၢဆိကမိၣ်တၢ်န့ၣ် တခါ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  ဟ့ၣ်ဝဲဒိယါ ကဘၣ်ပှၤတဂၤလၢ အိၣ်ဒီး open minded, ကဘၣ်အိၣ်ဒီးတၢ်ဆိကမိၣ်န့ၣ် လဲၤလဲၤတၢ်ဆိကမိၣ် အခိၣ်နူာ်ကိးပူၤန့ၣ် တဘၣ်စံးတဂၤစွံဘၣ်. ခီပှၤလဲၤပၢလီၤန့ၢ်တၢ်တခါလီၤစံးတဂၤ တဘၣ်မ့ၢ် ကဘၣ်အိၣ်ဒီးခိၣ်နူာ်လဲၤလဲၤ, ကဘၣ်သ့ၣ်ညါပှၤလၢအိၣ်ဒီး တၢ်ကီတၢ်ခဲမ့ၢ်န့ၣ် ကဘၣ်ဘှီစဲဝဲယါလဲၣ် ကဘၣ်သ့ၣ်ညါဝဲ, ကဘၣ်မ့ၢ်ပှၤတဂၤလၢဒုးအိၣ်ထီၣ်ဝဲတၢ်လၢအသီသ့ၣ်တဖၣ်, တၢ်ဟူးတၢ်ဂဲၤသ့ၣ်တဖၣ်, ဒီးကဘၣ်မ့ၢ်ပှၤတဂၤလၢပဲာ်ထံနီၤဖးတၢ်သမံသမိးတၢ်လီၤတံၢ်လီၤဆဲး, ဝဲ critical thinking န့ၣ်, အကဘၣ်မ့ၢ်ပှၤတဂၤလၢ သ့တဲသကိးတၢ်, communication, တၢ်ဆဲးကျၢဆဲးကျိး, ဝဲပှၤကညီသ့ၣ်တဖၣ်န့ၣ် critical thinking န့ၣ် တဂၤ ဖးတဂၤညါ, ပှၤတဂၤနတဲတၢ်မ့ၢ်တဝၢ်နၢ်ပှၤတဘျီန့ၣ် နကိး phone မးတဟူလၢၤဘၣ်အံၤတဲနၤ, ပှၤကညီဖိအံၤန့ၣ်, ဘၣ်ဃးလၢ critical thinking န့ၣ် ဖးနး, အဝဲ critical thinking မးတဝဲ, မ့မ့ၢ်လၢ နတဲဟ့ၣ်ခွါမၤစၢၤယၤထံၣ်နၤဒ်အံၤဒ်နုၤဧါ, ပှၤန့ၣ် နမ့ၢ်မၤစၢၤလၢနကိးဟူထီဘိလီၤ. မ့တမ့ၢ်ဘၣ်အါ အမ့ၢ်လိၣ်ဘၣ်တၢ်မၤစၢၤလီၤ နမ့ၢ်ဟ့ၣ်အီၤန့ၣ် ပှၤနကိးဟူထီဘိလီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် တၢ်ဒ်န့ၣ်တကလုာ်န့ၣ် ပှၤတဲဝဲတမ့ၢ်လၢ critical တအိၣ်ဝဲဒၣ်လၢ critical thinking ဘၣ်. တၢ်လၢပှၤတဂၤလၢမ့ၢ်ဒီး critical thinking န့ၣ် အလီၤဘၣ်တၢ်ကီတၢ်ခဲဂ့ၤ လီၤဘၣ်တၢ်နးတၢ်ဖှီၣ်ဂ့ၤ, နကိး phone ဟူလီၤ နဆဲးကျိးန့ၣ်လီၤ. နတဲဒၣ်န့ၣ် အဘၣ်နၢ်ကုမုာ်ဂ့ၤတမုာ်ဂ့ၤန့ၣ် အဝဲ ပတဲလဲၣ် အဝဲတပာ်လၢတၢ်နီတမံၤဘၣ်. ခီမီန့ၣ် အဝဲတဟံးန့ၢ်ဝဲအရ့ဘၣ်မး, အတူၢ်အမ့ၢ်တမုာ်နာ်က့န့ၣ် လၢအကပတုာ်ဝဲတၢ်ဆဲးကျိးနၤတအိၣ်ဘၣ်. တၢ်လၢပှၤတဂၤတုၤလၢနမၤသကိးတၢ်ဒီး ပှၤတဂၤလၢနတဲတၢ်ဒီး တဲနၤ နတဲဒၣ် မ့ၢ်တဝၢ်နၢ်ပူၤ တဲနၤ မ့ၢ်ဝၢ်နၢ်ပူၤ နမ့ၢ်ပတုာ်က့ၤတၢ်ဆဲးကျိးယါန့ၣ်န့ၣ် အဝဲန့ၣ် အတကဲတၢ်ဂ့ၤဘၣ်. ပှၤတဲဝဲလၢပှၤဝဲန့ၣ် critical thinking တအိၣ်ဘၣ်. ဝဲန့ၣ် critical thinking ဘျီဒီးတၢ်ပဲာ်ထံနီၤဖးတအိၣ်ဘၣ်. အတဒုးအိၣ်ဒၣ်တၢ်ကတံၢ်ဘၣ်. ခီမီတၢ်ဂ့ၢ်ကီလၢအအိၣ်န့ၣ် အဝဲဘှီစဲတန့ၢ်ဘၣ်. ခဲပှၤခံဂၤ တဲသကိးဒီးပှၤတဂၤန့ၣ် မ့ၢ်ဘျီဒီး နတတူၢ်လိာ်ဘၣ်. မ့ၢ်ဧါ, နတဲသကိးဒီး ခီမီပှၤခံဂၤတဲဒၣ် တၢ်ထံၣ်တလီၤပလိာ်ဘၣ်န့ၣ် အဝဲန့ၣ် အကဲထီၣ်ဝဲတၢ်ဂ့ၢ်ကီတခါလံ ကဲ problem တခါလံ မ့ၢ်ဧါ. နာ်က့ problem တခါန့ၣ် က solve အီၤဘၣ်န့ၣ် န communication ကဘၣ်အိၣ်လီၤ. ဒ်သိးလၢ problem ဝဲန့ၣ် သုတကဲထီၣ်ဝဲ problem တဂ့ၤ, ကကဲထီၣ်ဝဲတၢ်မၤလိမ့ၢ်ဂ့ၤ, ကကဲထီၣ်ဝဲတၢ်နပဲာ်ထံနီၤဖးအဂီၢ်မ့ၢ်ဂ့ၤ. နာ်က့ပှၤကညီကျါန့ၣ်စှၤ တၢ်တခါလၢတဲသးမ့ၢ်ဝၢ်နၢ်ပူၤလီၤန့ၣ် ဆဲးကျိးတန့ၢ်လၢၤဘၣ် ကိးတဟူလၢၤဘၣ်. အဝဲန့ၣ် ကိးလီၤကီ critical thinking အဃိန့ၣ် အဝဲပှၤကညီကျိာ်န့ၣ် ဖးစှၤညါ တဲနၤ မ့ၢ်လိၣ်ဘၣ်နၤခါန့ၣ် ကိးနၤ phone ညါန့ၣ် နမံတချုးအီၣ်တချုးဘၣ်. အလၢဘျီခီန့ၣ် နာ်က့တလၢနတဲဒၣ်မ့ၢ်တဘၣ်နၢ်ပူၤတထံၣ်ဘၣ်န့ၣ် နကိး phone လိၣ်ဘၣ်တဖီ phone လၢၤဘၣ်. အဝဲန့ၣ် ပှၤကညီဖိန့ၣ် critical thinking လိၣ်. တၢ်လၢ critical thinking န့ၣ် ဒိးန့ၢ်သးလၢ open minded လီၤ. ကွဲးဝဲဒၣ် open minded, open minded ပှၤကညီဖိ open minded ဖးစှၤ ထံၣ်လၢစှၤ ဒီး စှၤန့ၣ်ခီဖျိမနုၤလဲၣ်, စှၤန့ၣ်ခီဖျိလၢ ဘၣ်သ့ၣ်သ့ၣ်န့ၣ် တၢ်တူၢ်ဘၣ်ခီၣ်ဘၣ်ဖီခိၣ်ဒီးကပာ်ယံၤ, ခံထံၣ်ဒီးဘၣ်ဃးလၢတၢ်အိၣ်ကၠိအိၣ်ကီၢ် တၢ်ထီၣ်ကၠိမၤလိဘၣ်တၢ်အါဂီၢ်ဂီၢ်ဒီးကပာ်ယံၤ, ပှၤတနီၤနီၤဒုး ပတဲလဲၣ် ဒ်သိးလၢပတဲလၢပှၤတနီၤဒုးဟဲလၢ nature ဒုးအိၣ်မး, တနီၤအိၣ်လၢ nature ဒီးတၢ်ထံၣ်ဖုၣ်ယါန့ၣ်အိၣ်မးနီၤ, ခီမီန့ၣ် ခီဖျိဒ်သိးတၢ်ဘၣ်တ့သိးဒီးကဲပှၤတဂၤလၢတၢ်ထံၣ်ဖုၣ် မၤတၢ်မ့ၢ်တဘၣ်သးဘၣ်ခါဒီးတဘၣ်သးဘၣ် တကနၣ်ဃုာ်တၢ်နီတမံၤအဃိန့ၣ် အဝဲန့ၣ်ဒီးအကွဲ nature န့ၣ်အိၣ်မး ဒ်သိးတၢ်ဘၣ်တ့အိၣ်နာ်က့န့ၣ် လၢအါဒၣ်တက့ၢ်န့ၣ် ဟီၣ်ခိၣ်ဖိန့ၣ် နမ့ၢ်ဒုးအိၣ်ထီၣ်ဝဲဒၣ် critical thinking လၢခိၣ်နူာ်ကိာ်ပူၤန့ၣ် တၢ်ဆိကမိၣ်ဆိကမးသ့ၣ်တဖၣ်အဃိလီၤ. ပကိးလၢပှၤ critical thinking န့ၣ် ပမ့ၢ်တဲလၢပှၤကညီကျိာ်ညီန့ၣ် ပှၤတဂၤလၢအိၣ်ဒီးတၢ်ဆိကမိၣ်ဆိကမးလၢအဘူးကသံ, ဆိကမိၣ်တၢ်တပှၢ်တၢၢ်န့ၣ် ဘူးကသံ, ဆိကမိၣ်တၢ်ဖးနး, ဆိကမိၣ်တၢ်ဒိၣ်ဒိၣ်ယီၤယီၤ ပမ့ၢ်တဲလၢကနၣ်မုာ်န့ၣ်, တၢ်လၢ critical thinking န့ၣ် ပှၤလၢဆိကမိၣ်တၢ်ဒိၣ်ဒိၣ်ယီၤယီၤ မ့မ့ၢ်လၢ logical thinking မ့ၢ်လီၤန့ၣ် ပှၤလၢဆိကမိၣ်တၢ်အကထြၢတဖၣ် အကထြၢ အကထြၢတဖၣ် အကထြၢ, အဝဲန့ၣ်အဲၣ်ဒိးတဲပျး, ဒီးအဝဲန့ၣ်ပတဲမးလၢ အဝဲန့ၣ် open minded မ့ၢ်နီၤ, အဝဲန့ၣ်ကဘၣ်အိၣ် ပှၤကညီဖိကျါကဘၣ်မၤတၢ်သ့ၣ်တဖၣ်, ဒီးဆူညါတခါဒီး တၢ်ကတိၤဆူညါတဖျၢၣ်ဂၤန့ၣ် mastermind, ပဝဲပှၤကညီဖိန့ၣ် ပ mastermind တအိၣ်ဘၣ်. တၢ်လၢ mastermind န့ၣ် မၤတၢ်တခါအံၤန့ၣ် တဲပာ်စၢၤဝဲတဆီတဆီ ဆီကဘၣ်လဲၤယါန့ၣ် ကန့ၣ်န့ၣ် ပာ်လီၤဂာ်ဝဲဒၣ်. တၢ်လၢ mastermind န့ၣ် ပှၤလၢ mastermind သ့ၣ်တဖၣ်န့ၣ် အိၣ်ဒီး planning လီၤတံၢ်လီၤဆဲး အိၣ်ဒီးတၢ်ဆၢကတီၢ် ယကမၤပှဲၤနံၣ်ပှဲၤနံၣ်ပှဲၤနံၣ် ပာ်လီၤဂာ်ဝဲဒၣ် တၢ်လၢဘုၣ်လၢစ့အိၣ်ဆံးအါဆံးအါဆံးအါ mastermind ဝဲဒၣ်. တၢ်လၢ mastermind န့ၣ်လီၤန့ၣ် တၢ်လၢပှၤ mastermind သ့ၣ်တဖၣ်န့ၣ် မ့ၢ်မၤတၢ်န့ၣ် တၢ်ကီတၢ်ခဲမ့ၢ်ဟဲဝဲဒၣ်န့ၣ် တၢ်ကီတၢ်ခဲန့ၣ် တပာ်တၢ်နီတမံၤ မ့ၢ်ဝဲလၢသ့ၣ်ညါဆိဝဲယၤဝဲလံ. ဒ်သိးတၢ်ခဲဝဲန့ၣ် ကဟဲယၤလီၤ. ဒ်သိးလၢ ဖဲဒၣ်ဒုးဝဲသိးပယီၤကွၢ်တၢ်အိၣ်သးဂၤန့ၣ် ပယီၤသ့ၣ်တဖၣ်န့ၣ် အိၣ်ဒီး mastermind ခီမီန့ၣ် ယမ့ၢ်ဟံးတၢ်စိတၢ်ကမီၤန့ၣ် ပှၤကထီဒါယၤ ပှၤကဒုးယၤ ပှၤသ့ၣ်တဖၣ်န့ၣ် ထံၣ်ပာ်စၢၤဝဲလံ အိၣ်ဒီး mastermind တခါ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 ပာ်လီၤဝဲဒၣ်. ဒ်သိးပယီၤန့ၣ် တၢ်တီအိၣ်လၢ ကမၤလီၤစှၤထံဖိကီၢ်ဖိ အကကွဲၢ်တဆံမ့ၢ်ဧါ. ခဲခဲန့ၣ် ပယီၤကဒဲကဒဲမၤသံလိာ်သးဒီး ကလုာ်လၢဂၤဒုးပယီၤအံၤ ဒုးနၤဒုးယၤဒုးနၤမၤသံမၤသံဂၤအံၤ ဒီးတကးဒံးဘၣ် ပှၤလၢစံၣ်ထီၣ်ဘၣ်လၢ ပှၤစံၣ်ထီၣ်ဝံၤလၢကီၢ်ချၢသ့ၣ်တဖၣ်န့ၣ် အကကွဲၢ်တဆံတအိၣ်ဒံးဘၣ် ဘၣ်သ့ၣ်ခဲခဲ နာ်က့ဒုးဘၣ်သ့ၣ် လွံၢ်ကွဲၢ်ယဲၢ်ကွဲၢ်ဒုးဘၣ်သ့ၣ်ကအိၣ်မး လၢအစံၣ်ထီၣ်ဒီး နာ်က့ခဲခဲကီၢ်ပယီၤမၤသံမၤဝီသးန့ၣ် အကကွဲၢ်တဆံတအိၣ်ဒံးဘၣ်. အဃိန့ၣ် အဝဲတၢ်တီၢ်န့ၣ် အိၣ်ဒီး mastermind လၢ ယ population န့ၣ် ကဘၣ်လီၤစှၤဝဲဒၣ်ကကွဲၢ်တဆံ ထံဖိကီၢ်ဖိန့ၣ် မ့ၢ်စှၤန့ၣ် နပၢဆှၢဘၣ်ထံဖိကီၢ်ဖိညီ, ထံဖိကီၢ်ဖိမ့ၢ်အါန့ၣ် နပၢဆှၢဘၣ်ကီ, အဝဲန့ၣ် အဝဲသုသ့ၣ်တၢ်ထံၣ်န့ၣ်ကန့ၣ် အဃိန့ၣ်ဒီး ထံဖိကီၢ်ဖိန့ၣ် ကဘၣ်လီၤစှၤဝဲဒၣ်ကွဲၢ်တဆံ 10 million ခီမီလၢအနံၣ် 10 တီၢ်ပူၤန့ၣ် ဆိကမိၣ်ပယီၤကီၢ်န့ၣ် ထံဖိကီၢ်ဖိအကကွဲၢ်တဆံဒုးကလီၤစှၤ တၢ်သံကွၢ်အိၣ်ဒီး အကကွဲၢ်တဆံဒုးတလီၤစှၤဘၣ် နာ်က့ဒီးကဟးလီၤတကီၢ်ချၢဒုးဖးအါ, အကသံဒီးကအိၣ်ဖးက့ၤ, နာ်က့ခီဖျိတၢ်ကီတၢ်ခဲဖီခိၣ်ယၤအံၤအဃိဒီး ဘၣ်သ့ၣ်သ့ၣ်န့ၣ်လၢ ပှၤတဲလၢပှၤအိၣ်ဖျဲၣ်ဒုးအိၣ်ဖျဲၣ်ဖိတကကီထီၣ်ဒီး ဖိဒံဖိသၣ်န့ၣ် အိၣ်ဖျဲၣ်လီၤဝံၤဒီး တၢ်အံးထွဲကွၢ်ထွဲဒၣ်ဝဲဒီးကသံဒီးကလီၤစှၤအံၤမးနီၤ. အခဲကါဒီး ယဲသိးလၢပယီၤကီၢ်န့ၣ် အထံၣ်ဝဲဒၣ် ပယီၤကီၢ်န့ၣ် ကဲ ပယီၤခိၣ်နၢ်သ့ၣ်တဖၣ်ထံၣ်ပယီၤကီၢ်န့ၣ် ကဲထီၣ်ပှၤသ့ၣ်တဖၣ်လၢပှၤတဲအီၤဒီးနးညီ ပှၤတဲတဘံနပီၢ်ခံတပၢၢ်ပှၤအဃိန့ၣ်ဒီး ပှၤတဘျီန့ၣ် ကဲထီၣ်ပှၤတဂၤလၢ ပှၤသ့ၣ်တဖၣ်လၢအတကနၣ်တၢ်သိၣ်တၢ်သီ ပှၤတပာ်ကဲတၢ်သိၣ်တၢ်သီအဃိန့ၣ်ဒီး ခီဖျိတၢ်ဒုးတၢ်ယၤတၢ်မၤသံမၤဝီယၤ ပှၤလၢတဒိကနၣ်ဝဲထံကီၢ်တၢ်သိၣ်တၢ်သီဘၣ်မ့ၢ်ဂ့ၤမ့ၢ်န့ၣ် အသံလီၤစှၤဒီဒူၣ်. အဝဲန့ၣ် အကဲဝဲတၢ်ဘျုးတၢ်ဖှိၣ်တခါမး ဝဲ mastermind ဝဲ plan ဘၣ်ဝဲ ခီမီပှၤကျဲၤဘၣ်ဝဲလၢနကဘၣ်သံ နကဘၣ်အိၣ်ဖျဲၣ်ထီၣ် နကဘၣ်စံၣ်ဖဲန့ၣ် နကဘၣ်ကဲထီၣ်န့ၣ် ကဲဝဲ mastermind ယဲသိး system တခါလီၤ. ယဲသိးအဝဲန့ၣ် mastermind အဝဲန့ၣ်ဝဲပှၤကညီကျါန့ၣ် ပလိၣ်ဘၣ်လၢ mastermind. Mastermind န့ၣ် ကဘၣ်မ့ၢ်လၢတၢ်ဂ့ၤတခီဘၣ် မ့ၢ်လၢတၢ်အၢတခီဘၣ် ဒ်သိးပှၤကညီန့ၣ် ကထူၣ်ဖျဲးထီၣ်က့ၤအဂီၢ် ဒ်သိးကသဘျ့ထီၣ်က့ၤအဂီၢ် မ့ၢ်န့ၣ် ပလိၣ်ဘၣ် mastermind သ့ၣ်တဖၣ် ဒီးဆူညါတခါဒီး ကိးလီၤဝဲဒီး think beyond what you can see. ခီမီန့ၣ် ဝဲပှၤကညီဖိန့ၣ် တဘျီတခီၣ်န့ၣ် ပထံၣ်တၢ်န့ၣ် ပထံၣ်မ့ၢ်ဃိဒီး ပနၢ်တၢ် ပှၤထံၣ်ပှၤတဲပှၤတၢ်ဒီး ပနၢ်တၢ် ဒ်မ့ၢ်ဒ်လဲၣ်မ့ၢ်ဒ်လဲၣ်န့ၣ် နန့ၣ်ကိးလီၤဝဲတၢ်ကတိၤ think beyond what you see. တၢ်လၢနထံၣ်အီၤန့ၣ် နကဘၣ်ဆိကမိၣ်တလၢဝံၤနထံၣ်အီၤဒံးမး. တဘၣ်မ့ၢ်ထဲလၢနထံၣ်အီၤအဃိဒီး နနၢ်တၢ် နထံၣ်တၢ်အဃိဒီး နအီၣ်တၢ် နထံၣ်တၢ်အဃိဒီး နဟံးတၢ်တမ့ၢ်ဘၣ်. နကဘၣ်ဆိကမိၣ်တလၢဝံၤတၢ်လၢနထံၣ်ဒံး think beyond what you can see. အဝဲန့ၣ် ကိးလီၤဝဲတၢ်ကတိၤဝဲန့ၣ် ဒါနကဘၣ်ဆိကမိၣ်တလၢဝံၤတၢ်လၢနထံၣ်ဒံးမး. တဘျီဃီန့ၣ် think beyond what you heard. နကဘၣ်ဆိကမိၣ်တလၢဝံၤတၢ်လၢနနၢ်ဟူဒံး. အဝဲန့ၣ် ဝဲပှၤကညီ ပကဘၣ်ဆိကမိၣ်ဒီး ပကဘၣ်မၤ ပမ့ၢ်အိၣ်ဒီးတၢ်ကတိၤသ့ၣ်တဖၣ်လၢပခိၣ်နူာ်ကိပူၤဒီး တၢ်မ့ၢ်သိၣ်လိန့ၢ်လၢကၠိလိၤကီၢ်သ့ၣ်တဖၣ်န့ၣ် အဝဲန့ၣ် ပှၤကညီဖိန့ၣ် အပတီၢ်ကထီထီၣ်ဘၣ်ဃးလၢတၢ်ဆိကမိၣ်ဆိကမးတဖၣ် ပှၤလဲၤလံၣ်အီၤတညီလီၤ ပှၤလဲၤ brainwash အီၤတညီလီၤ. အခီမီဒီးဟ့ၣ်ဝဲဒ်သိး အဝဲ ထံကိၣ်လိၣ်ဖးဒိၣ်တလိၣ် လၢဖီခိၣ်န့ၣ် နထံၣ်ယထံကိၣ်လိၣ်လီၤ. နလၢဖီလာ်န့ၣ် အိၣ်ဒံးယီၢ်အဘူးန့ၣ် အဝဲန့ၣ် နကဘၣ်တယးပၠး နဘၣ်ဆိကမိၣ်ပၠးန့ၣ်မ့ၢ်ဧါ. တဘၣ်မ့ၢ်လၢဆိကမိၣ်လၢအိၣ်ဖီခိၣ်ဒီးဖျါယါအဃိဒီး အိၣ်ဖဲအံၤလီၤ ဖီလာ်တအိၣ်ဘၣ် နတလိၣ်ဆိကမိၣ်ဘၣ်. ခီမီလၢဖီခိၣ်အိၣ်ဒီးသ့သိးဒီး ဖီလာ်န့ၣ်အိၣ်သ့ လၢဖီခိၣ်မ့ၢ်ဒိၣ်ထဲန့ၣ် ဘၣ်သ့ၣ်လၢဖီလာ်န့ၣ် ကဒိၣ်န့ၢ်ဒံး ဘၣ်သ့ၣ်ကဆံးန့ၢ်ဒံး အဝဲန့ၣ် ခီမီန့ၣ် ဘၣ်ဆိကမိၣ်ဆိကမးန့ၣ် အဝဲန့ၣ် think beyond what you can see, think beyond what you heard အဝဲန့ၣ် ဆူညါတဖျၢၣ်ဒီး ဆူညါတခါဒုးဘၣ်ဃးလၢယကတဲဒၣ်တခါ အဃိန့ၣ် တၢ်လၢပှၤဒုးအိၣ်ထီၣ်ဝဲ critical thinking, logical thinking န့ၣ် ပှၤမၤဒ်လဲၣ်န့ၣ် ယကတဲပၠး အဝဲနသူအီၤလၢကၠိလိာ်ကီၢ်သ့လီၤ. အဒိခဲခဲန့ၣ် ဒိခဲခဲန့ၣ် ပှၤကၠိဖိန့ၣ် နလဲၤအိၣ်လၢ plus တချး ပှၤကၠိအိၣ်ဂၤ 10 ယၤ 20 ယၤသ့ၣ်ညါဘၣ်. ခီမီန့ၣ် နကဒုးအိၣ်ထီၣ်ဝဲဒၣ် critical thinking, logical thinking အဂီၢ်န့ၣ် ပှၤစးထီၣ်ဝဲလၢယိယိဖိ ခဲခဲပှၤကၠိဖိသ့ၣ်တဖၣ်န့ၣ် နလဲၤဆီန့ၢ်အီၤကုတဖျၢၣ်ဖဲအမဲာ်ညါန့ၣ် နကဘၣ်မၢကွဲးဝဲဒၣ်ကုတဖျၢၣ်အဂ့ၢ်န့ၣ် ကဘၣ်စးထီၣ်ကွဲးဝဲဒၣ် စးထီၣ်လၢပှၤလဲၤကျိၤဝါန့ၣ် မ့ၢ်ကုတဖျၢၣ်အံၤန့ၣ် ကဘၣ်ကွဲးဝဲဒၣ် ကဘၣ်စး describe ဝဲဒၣ်လၢ logical thinking, critical thinking န့ၣ် ခီမီန့ၣ် ကဘၣ်ဆိကမိၣ်ဝဲဒၣ်လၢအထံၣ်ဝဲန့ၣ် ကဘၣ်ဆိကမိၣ်တလၢဝဲဖးယံာ်ကံမး ခီမီ အကဘၣ်ကွဲးဝဲဒၣ် story တဖျၢၣ်လၢဘၣ်ဃးလၢအပူၤဝဲမး ပဟ့ၣ်တၢ်ဒိခဲခဲန့ၣ် အခဲခဲန့ၣ် ပဒီးယခ့တၢ်သိးဒိခဲ ယဆီန့ၢ်ကုတဖျၢၣ်ခဲ ကုတဖျၢၣ်အံၤန့ၣ် နကဘၣ်ကွဲးဝဲဂ့ၢ်ကျိၤ တုၤလၢကုတဖျၢၣ်ဟးဂီၤတစုလီၤ. ခီမီန့ၣ် နကဘၣ်စးထီၣ်တဲ တဲဝဲဒၣ်ပူတဖျၢၣ် ပူတဖျၢၣ်နကဘၣ်တဲကုတဖျၢၣ်အံၤလီၤ. နကဘၣ်တဲဒၣ် okay ခဲအံၤကတဲပျးသုဒိဖဲဖဲမးနီၤ. ကဲ အဝဲန့ၣ် critical thinking တၢ်ဆိကမိၣ်မးနီၤ. နာ်က့န့ၣ် တၢ်လၢ critical thinking, logical thinking န့ၣ် နမၤအီၤ န prove အီၤန့ၣ် မ့တမ့ၢ်ဒ်သိးပူမုၢ်နၢ်ဘၣ်. အကဲဝဲတၢ်တခါလၢနဆိကမိၣ်နတဲထီၣ်ဒီး အဝဲဘၣ်သ့တဘၣ်ဘၣ်သ့ ဘၣ်ဆၣ်နာ်က့န့ၣ် န prove အီၤသ့ဘၣ်တဘၣ်ကမၣ်န့ၣ် နာ်က့ဟီဒုဒီး နမ့ၢ်မၤဝဲလၢနီၢ်ကီၢ်စၢ်ဟီဒုဒီး နကဘၣ်အိၣ်ဒီး proof မး န proof အကဘၣ်န့ၢ်ယဲန့ၣ်မး န proof အမ့ၢ်တန့ၢ်ဘၣ်ဟီန့ၣ် ကဲထီၣ်တၢ်ကီတၢ်ခဲသ့ကဲ အဒိဖဲဒၣ်ဒိလီၤ ခဲခဲန့ၣ် ကုတဖျၢၣ်ယကတဲအဂ့ၢ်လီၤခဲ နကတဲအဂ့ၢ်န့ၣ် နကတဲတၢ်တခါန့ၣ် နကဘၣ်ကွဲးဒီးဂ့ၢ်ကျိၤဘျီဃီလီၤ. အဒိယကကွဲးလီၤဒိခဲ လါ August အသီ 10 2005 မ့ၢ်နီၤ 2005 ပတဲလဲၣ် ဖါတံၢ်တဂၤန့ၣ် အမံၤလၢကၠီၤဝါ နဘၣ်ကွဲးလီၤတံၢ်လီၤဆဲးလီၤ. တၢ်ကွဲးလီၤတံၢ်လီၤဆဲး တၢ်လၢတၢ်ကွဲးန့ၣ် နဘၣ်ကွဲးဒီး date ဘျီ နဘၣ်ကွဲးဒီးပှၤမံၤအသၣ်လီၤတံၢ်လီၤဆဲးန့ၣ် တဘၣ်ကွဲးလၢ ကၠီမုၢ်ဘၣ် န prove အန့ၣ်တန့ၢ်ထဲလဲၣ် နမ့ၢ်တန့ၢ် 100% နာ်က့ နဘၣ်ကွဲးလီၤတံၢ်လဲၣ် ကၠီၤဝါတဂၤန့ၣ် အဝဲလဲၤကျီန့ၢ်ဝဲဒၣ်ဝၣ် လဲၤကျီန့ၢ်ဝၣ်န့ၣ် ကစၢၢ်န့ၣ်မံၤယါလဲၣ် မံၤလၢကစၢၢ်ဖးသူ အကျီဝဲဝၣ်န့ၣ် ဝၣ်မံၤယါလဲၣ် ဝၣ်န့ၣ်ကဲဝဲဒၣ်ဝၣ်မံၤ ယန့ၣ် ကဘၣ်ကွဲးလီၤတံၢ်လီၤဆဲး လဲၤကျီဝၣ်န့ၣ်ပှဲၤဘိလဲၣ် သၢဘိ မ့ၢ်နီၤ လါ August ထီၣ်အသီ 10 2005 မ့ၢ်နီၤ ကျီသၢဘိ ဘျီန့ၣ် ဝဲဟဲက့ၤန့ၣ် ထ့ဝဲဒၣ်ကုတဖျၢၣ်အံၤ ထ့ဝဲဒၣ်ကုတဖျၢၣ်အံၤန့ၣ် တံာ်တာ်ဝဲသီလဲၣ် တံာ်တာ်ဝဲ 2 သီ မ့ၢ်နီၤ နဘၣ်ကွဲးဂ့ၢ်ကျိၤန့ၣ် ဒီးကုတဖျၢၣ်ထ့ဝဲဝံၤန့ၣ်မၤဝဲယါလဲၣ် အဝဲလၢဟ့ၣ်လီၤဝဲဒၣ်ကၠီၤဝါ မ့ၢ်နီၤ okay ကၠီၤဝါန့ၣ်ကုတဖျၢၣ်မၤယါလဲၣ် ကၠီၤဝါန့ၣ် လဲၤသူဝဲဒၣ်လၢလဲၤ ပတဲမၤမိၢ်လၢကစၢၢ်ကျါကျိကျါ လဲၤဃုအီၣ်ဒ့ၣ်ယါန့ၣ် လဲၤဃုအီၣ်ဒ့ၣ်ဂ့ၤ လဲၤဃုအီၣ်ညၣ်ဂ့ၤ သူဝဲလဲၤဃုဒ့ၣ်ညၣ် ဒီး ကၠီၤဝါန့ၣ် အဝဲသူဝဲကုတဖျၢၣ်န့ၣ် တံာ်တာ်ဝဲပှဲၤသီလဲၣ် န့ၢ်ဝဲဒၣ် 6 လါ ဒီး လၢတၢ်သူဖီခိၣ်လၢခံကတၢၢ်ဒီးကုတဖျၢၣ်အံၤန့ၣ် ပတဲမၤလၢလၢာ်န့ၣ် ဒီးအဝဲကျးဝဲဒၣ်လီၤ 6 လါဝဲလီၤ ကကျးလီၤဒီး 200 အ 200 လီၤဒီးကၠီၤဝါန့ၣ် တၢ်ကွံာ်ဝဲဒၣ်ကုတဖျၢၣ်အံၤလီၤ. အခီမီန့ၣ် အဝဲန့ၣ် ကဲ မ့ၢ်န့ၣ် တဲဝဲန့ၣ် ပူဝဲန့ၣ် တဲဝံၤလံမ့ၢ်ဧါ, တဲဝံၤလံဘျီန့ၣ် နကဘၣ် proof လီၤ. အဒိလၢတီၢ်ပူၤန့ၣ် ပှၤကၠိမိၢ်ဂၤ 30 န့ၣ် ဘၣ်သ့ၣ်အတၢ်တဲန့ၣ် ကဟဲထီၣ်အဂၤအမျိုး 30 လီၤ. နမ့ၢ်အဲၣ်ဒိးမၢအကွဲးတဂၤတဂၤတမ့ၢ်နီၤ. နာ်က့ဒီး နမ့ၢ်မၢအကွဲးလၢအ group သ့, နမ့ၢ်မၢအကွဲးလၢခံဂၤသၢဂၤနာ်က့သ့, ခံဂၤသၢဂၤဒီးကွဲးဖိပူတဖျၢၣ်မ့ၢ်ဘၣ် အဝဲ သၢဂၤလွံၢ်ဂၤကွဲးဖိပူတဖျၢၣ်သ့, ဒီးအဝဲကဘၣ်ကွဲးပူဒ်လၢကတၢၢ် အဒိကုတဖျၢၣ်ဟီဒုဒီး မ့ၢ်တဟးဂီၤပတဲဒီး ကၠီၤဝါန့ၣ် အဲၣ်ဝဲကုတဖျၢၣ်ဒိၣ်မးဒီး ကတီၤဃာ်ဝဲဒီးကုတဖျၢၣ်အံၤအိၣ်ဒံးလီၤ. မ့ၢ်န့ၣ် အဃိန့ၣ် ကုတဖျၢၣ်လၢနကကွဲးဂ့ၢ်ဝဲအံၤန့ၣ် နီၢ်ကီၢ်န့ၣ် ပှၤကၠိဖိလၢကွဲးလံသ့ၣ်တဖၣ်အံၤ ဘၣ်တုၤလဲၣ် ကမၣ်တုၤလဲၣ် တၢ်ဂ့ၢ်ကီတအိၣ်ဘၣ်. ခီမီန့ၣ် အဝဲဆိကမိၣ်ဝဲတၢ်ဂ့ၢ်ကီန့ၣ် စးခီမီဝဲသးစးဆိကမိၣ်ဝဲလၢခီၣ်ထံးတုၤလၢကတၢၢ်မးန့ၣ် မ့ၢ်န့ၣ် အဒိနမ့ၢ်အဲၣ်ဒိး proof ဝဲန့ၣ်န့ၣ် ကုတဖျၢၣ်ဟီဒုန့ၣ် နကဘၣ်လဲၤဃုဝဲဒၣ်အကစၢ် မ့ၢ်နထၢန့ၢ်ကုတဖျၢၣ်အံၤ နကဘၣ်လဲၤသမံသမိးအကစၢ်. ပှၤကၠိဝဲလၢကွဲးဒၣ်န့ၣ် အဘၣ်ဂ့ၤကမၣ်ဂ့ၤ တၢ်ဂ့ၢ်ကီတအိၣ်နီတမံၤဘၣ်. ခီမီပှၤသ့ၣ်တဖၣ်န့ၣ် ဆိကမိၣ်တၢ်လၢခီၣ်ထံးတုၤလၢကတၢၢ် မ့ၢ်ဘျီဒုန့ၣ် နအဲၣ်ဒိးဘၣ်သးအတၢ်ဆိကမိၣ်န့ၣ် ဘၣ်သ့တဘၣ်ဘၣ်သ့ တဘၣ်နီတမံၤနာ်က့ နအဲၣ်ဒိးဘၣ်သးလၢ ကုတဖျၢၣ်အံၤလၢအကစၢ်န့ၣ် ကဘၣ်ဟဲလၢအကစၢ် ကဲဒီးပျးဝဲ အဝဲပှၤသ့ၣ်ပှၤကွဲးသ့ၣ်ပူဖျၢၣ်ပှဲၤန့ၣ် မ့ၢ်အဘၣ်တဂၤဂၤယဲဧါ, မ့ၢ်အဘၣ်ယဲဧါတက့တခီ မ့ၢ်အဘၣ်ဝဲအဘၣ်မျးကယၤပှဲၤပှဲၤဧါ. အဃိန့ၣ် နကဘၣ်လဲၤဃုဝဲဒၣ်ကုတဖျၢၣ်အကစၢ်လီၤ. အဝဲနကဘၣ် proof န့ၣ်န့ၣ် အဝဲန့ၣ် ကဲဝဲတၢ်သိၣ်လိတခါလၢ logical thinking ကီးဝဲဒၣ် ဆိကမိၣ်လၢခီၣ်ထံးလဲၤတဆီတဆီတဆီလဲၤပိၢ်စဲန့ၣ် အဝဲန့ၣ် logical thinking, critical thinking သ့ၣ်တဖၣ် အဝဲန့ၣ် ပှၤတဲဒၣ်လၢ logical thinking, critical thinking မ့မ့ၢ်လၢ mastermind န့ၣ်လီၤဆီ mastermind န့ၣ် ဘၣ်ဃးလၢ design ဘၣ် ဘၣ်လၢဃးလၢဆိကမိၣ်န့ၣ် တၢ်တခါန့ၣ် ယမ့ၢ်မၤယဲန့ၣ် ကကဲထီၣ်ကၢ်န့ၣ် ယမ့ၢ်မၤယဲန့ၣ် ကကဲထီၣ်ကၢ်န့ၣ် မၤယဲန့ၣ် ကကဲထီၣ်ကၢ်န့ၣ် မၤယဲန့ၣ် ကကဲထီၣ်ကၢ်န့ၣ် ကၢ်သိးပှၤတ့ထီၣ်ဟံၣ်တၢၤဃီတၢၤမနုၤတရၢန့ၣ် mastermind လၢလၢအဝဲန့ၣ် ကီးလီၤကီးလၢ blueprint design လီၤ mastermind ကၢ် သုအဃိန့ၣ် သုမ့ၢ်ဟးဘၣ်လၢတၢ်လီၢ်တၢ်ကျဲတနီၤနီၤ သုကွၢ်အသိးလၢကဘီယူၤပျီမ့ၢ်ဂ့ၤ, သုကွၢ်အသိးလၢ တၢ်သူၣ်ထီၣ်ဖးဒိၣ်ဖးထီန့ၣ် ကွၢ်လၢဖီလာ်ယဲန့ၣ် ကွၢ်ထီၣ်လီၤလၢ အတဒီကၠိဖီလာ်န့ၣ် ကဲသ့ၣ်ဃုမုၢ်ဘျးလိာ်သးန့ၣ် ဘံဘူစၢၤ အဝဲန့ၣ် mastermind ကိးလီၤဝဲဒၣ်. ပှၤသ့ၣ်တဖၣ်န့ၣ် ဆိကမိၣ်ဒၣ် design ဒၣ်လဲၤညါဆီဆီဆီဝဲန့ၣ် တၢ်လၢ mastermind န့ၣ် တၢ်တခါလၢမၤဘၣ်စၢၤဝဲဒၣ်တချုးလၢ ကဲထီၣ်ဒံးဘၣ်န့ၣ် ကဘၣ်လဲၤကက mastermind မ့ၢ်လၢ critical thinking ဒီး logical thinking အီၤဒ်န့ၣ် အကဲတၢ်လၢအကဲထီၣ်သးသ့ၣ်တဖၣ် ဒီးအိၣ်ဖဲအံၤ ဒီးအကလဲၤကတၢၢ်ကဒါဆူမဲာ်ညါ ကလဲၤ အဝဲန့ၣ်လဲၤန့ၣ်မး. အဃိန့ၣ် မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတစဲးတဘှဲလီၤတနံၤညါ ပှၤလၢအကနၣ်အမုာ်သ့ၣ်တဖၣ်ဒီး စံးဘျုးစံးဖှိၣ်ဘၣ်လီၤ တဘၣ်နီတမံၤဘၣ်. အိၣ်ဒၣ်တၢ်တဲဟ့ၣ်ခီဟ့ၣ်နီၤလီၤမးနီၤ. တၢ်ဘျုးဖးဒိၣ်လီၤ. ပှၤဒိကနၣ်တၢ်ဖိဧၢ.